မးသဲ အဆၢဒိၣ် 12. အကတီၢ်ဖဲန့ၣ် ယ့ၣ်ၡူးလဲၤခီဆံးဧိၤပှဲၤဧိၤလၢမုၢ်အိၣ်ဘှံးအနံၤ, ဒီးအပျဲၢ်အဘီၣ်တဖၣ်တၢ်သၣ်ဝံၤအသး, ဒီးဒဲးသီဘူအစဲဒီးအီၣ်ဝဲဒၣ်လီၤ. ဒီးပှၤဖၤရံၤၡဲသ့ၣ်တဖၣ်ထံၣ်ဘၣ်ဝဲ, ဒီးစံးဘၣ်အီၤ, ကွၢ်ကွၢ်, တၢ်တဂ့ၤမၤဘၣ်လၢမုၢ်အိၣ်ဘှံးအနံၤအံၤ, နပျဲၢ်နဘီၣ်မၤမးလဲၣ်. ဒီးအဝဲဒၣ်စံးဘၣ်အီၤ, စီၤဒၤဝံးဒီးပှၤလၢအသိးတဖၣ် တုၤတၢ်သၣ်ဝံၤအသးဒီး မၤတၢ်ဒ်လဲၣ်ဒ်လဲၣ် မ့ၢ်သုတဖးဘၣ်ဧါ. မ့ၢ်အလဲၤနုာ်ဆူယွၤအဟံၣ်ပူၤ, ဒီးအီၣ်တၢ်မဲာ်ညါအကိာ် လၢအကစၢ်ဒၣ်ဝဲမ့ၢ်ဂ့ၤ, ပှၤလၢအအိၣ်ဒီးအီၤမ့ၢ်ဂ့ၤ, တဂ့ၤအီၣ်ဘၣ်ဝဲဘၣ်. ဂ့ၤအီၣ်ထဲပှၤလုၢ်တၢ်အဒိၣ်တဖၣ်ဧိၤလီၤ. လၢမုၢ်အိၣ်ဘှံးအနံၤ, ပှၤလုၢ်တၢ်အဒိၣ်အိၣ်လၢတၢ်လုၢ်ဟံၣ်အပူၤတဖၣ်န့ၣ် လုၢ်သ့ၣ်ခါပတာ်မုၢ်အိၣ်ဘှံးအနံၤ, ဒီးအတၢ်ကမၣ်တအိၣ်ဘၣ်န့ၣ် သုတဖးဘၣ်လၢလံာ်တၢ်သိၣ်တၢ်သီအပူၤဘၣ်ဧါ. ဒီးယစံးဘၣ်တဲဘၣ်သုလၢတၢ်ဒိးန့ၢ်တၢ်လုၢ်အဟံၣ်အိၣ်မးဖဲအံၤတဂၤလီၤ. ဘၣ်ယသးလၢတၢ်သူၣ်ကညီၤတၢ်သးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်ပာ်ဘၣ်. စံးတၢ်န့ၣ် သုနၢ်မ့ၢ်ပၢၢ်ဒီး သုတစံၣ်ညီၣ်ဃာ်ဘၣ်ပှၤလၢအတၢ်ကမၣ်တအိၣ်ဘၣ်န့ၣ်ဘၣ်. အဂ့ၢ်ဒ်အံၤ, ပှၤကညီဖိခွါအံၤ မ့ၢ်မုၢ်အိၣ်ဘှံးအနံၤအကစၢ်လီၤ. ဒီးတုၤအဟးထီၣ်ကွံာ်ဖဲန့ၣ်ဒီး, လဲၤနုာ်ဆူအဝဲသ့ၣ်အဘူၣ်ဘျီၣ်ပူၤလီၤ. ဒီးကွၢ်ကွၢ်, ပှၤအစုဃ့ထီတခီအိၣ်ဝဲတဂၤလီၤ. ဒီးပှၤသံကွၢ်အီၤဒီးစံးဝဲဒၣ်, လၢမုၢ်အိၣ်ဘှံးနံၤတဖၣ် မၤဘျါက့ၤတၢ်ဆါဘၣ်ကဂ့ၤဧါ. ဒ်သိးအကဆှိးအီၤအဂ့ၢ်လီၤ. ဒီးအဝဲဒၣ်စံးဘၣ်အီၤ, ပှၤကညီလၢသုကျါတဂၤ လၢအသိအိၣ်တဒု, ဒီးလၢမုၢ်အိၣ်ဘှံးအနံၤမ့ၢ်လီၤတဲာ်လၢတၢ်ပုၢ်ဒီး, တဟံးန့ၢ်, ဒီးတထုးထီၣ်က့ၤဘၣ်အီၤန့ၣ်, မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး, မ့ၢ်ပှၤကညီတဂၤ ဂ့ၤန့ၢ်သိတဒုဆံးဒိၣ်လဲၣ်. ဒ်န့ၣ်အသိး, လၢမုၢ်အိၣ်ဘှံးအနံၤန့ၣ် ပှၤဂ့ၤမၤတၢ်ဂ့ၤလီၤ. တုၤနုၤတစုစံးဘၣ်ပှၤကညီတဂၤန့ၣ်, ယူာ်ထီၣ်နစုတက့ၢ်. ဒီးယူာ်ထီၣ်အစု, ဒီးအိၣ်ဆူၣ်ထီၣ်က့ၤဝဲ ဒ်အဝဲတခီအသိးန့ၣ်လီၤ. ဒီးပှၤဖၤရံၤၡဲတဖၣ်န့ၣ်ဟးထီၣ်ကွံာ်, ဒီးကမၤဟးဂီၤအီၤဒ်လဲၣ်ဒ်လဲၣ်န့ၣ် ကူၣ်ထီၣ်ဖးလီၤဝဲလီၤ. ဒီးယ့ၣ်ၡူးသ့ၣ်ညါဝဲ, ဒီးဟးထီၣ်ကွံာ်ဖဲန့ၣ်, ဒီးပှၤဂီၢ်မုၢ်အါဂၤပိာ်ထီၣ်အခံ, ဒီးအဝဲဒၣ်မၤဘျါက့ၤအီၤခဲလၢာ်လီၤ. ဒီးမၤလိာ်အီၤ ဒ်သိးအသုတမၤဖျါထီၣ်အီၤတဂ့ၤလီၤ. မၤသးဒ်န့ၣ်ဒီး, ဝံယၡါယၤအကလုၢ်လၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ယခ့ယပှၤလၢယဃုထၢလံအီၤ, ပှၤလၢယအဲၣ်အီၤ, လၢအဘၣ်ယသးလၢအီၤတဂၤအံၤ, ယကပာ်ယသးလၢအလိၤ, ဒီးအဝဲဒၣ်ကစံၣ်တဲၤတဲလီၤပှၤကလုာ်တဖၣ်လၢတၢ်စံၣ်ညီၣ်လီၤ. တဂ့ၢ်လိာ်ဘှီလိာ်ဘၣ်, တကိးပသူထီၣ်ဘၣ်, ဒီးပှၤတနၢ်ဟူဘၣ်အကလုၢ်လၢကျဲပူၤနီတဂၤဘၣ်. တပိာ်တဘိလၢအသဘှံးန့ၣ် တမၤတဲာ်ကွံာ်ဘၣ်ဝဲဘၣ်, ဒီးမ့ၣ်အူဒၢလၢအပှံၤလၢအခုၣ် တမၤလီၤပံာ်ဘၣ်, တုၤလီၤလၢအမၤတၢ်စံၣ်ညီၣ်မၤနၢၤမၤဃၣ်တၢ်အကတီၢ်န့ၣ်လီၤ. ဒီးပှၤကလုာ်တဖၣ်န့ၣ် ကမုၢ်လၢ်တၢ်လၢအမံၤလီၤ. တုၤနုၤတစု ပှၤလၢတၢ်နါအိၣ်လၢအလိၤ အမဲာ်ဘျီၣ်ဒီးတအုၣ်တဂၤန့ၣ် ပှၤဟဲစိာ်အီၤဆူအအိၣ်, ဒီးအဝဲဒၣ်မၤဘျါက့ၤအီၤ, တုၤဒၣ်လဲာ်ပှၤမဲာ်ဘျီၣ်ဒီးတအုၣ်တဂၤန့ၣ် ထံၣ်က့ၤတၢ် ဒီးကတိၤက့ၤတၢ်လီၤ. ဒီးပှၤဂီၢ်မုၢ်တဖၣ်န့ၣ် ပာ်ထီၣ်အသးကမၢကမၣ်ခဲလၢာ်, ဒီးစံးဝဲဒၣ်, အအံၤတဂၤမ့ၢ်စီၤဒၤဝံးအဖိခွါတမ့ၢ်ဘၣ်ဧါ. ဒီးတုၤပှၤဖၤရံၤၡဲသ့ၣ်တဖၣ်နၢ်ဟူဝဲဒီးစံးဝဲဒၣ်, အအံၤတဂၤအံၤ မ့တမ့ၢ်ဘၣ်လၢတၢ်နါအခိၣ်ဘၤလးစဘူၤန့ၣ်ဒီး တဟီထီၣ်ကွံာ်ဘၣ်တၢ်နါဘၣ်. ဒီးယ့ၣ်ၡူးသ့ၣ်ညါအတၢ်ဆိကမိၣ်တဖၣ်, ဒီးစံးဘၣ်အီၤ, ကယဲၢ်ဘီဧိၤမုၢ်ဧိၤလၢအမၤလီၤဖးလီၤအသးန့ၣ် ကအိၣ်သယုၢ်ဝဲလီၤ. ဒီးခူဧိၤဝ့ၢ်ဧိၤမ့ၢ်ဂ့ၤ, ဟံၣ်ဧိၤဃီဧိၤမ့ၢ်ဂ့ၤ, မ့ၢ်မၤလီၤဖးလီၤအသးဒီး တအိၣ်ဂၢၢ်ကျၢၤဘၣ်ဝဲနီတဖျၢၣ်ဘၣ်. ဒီးမုၣ်ကီၤလံၢ်မ့ၢ်ဟီထီၣ်ကွံာ်, မုၣ်ကီၤလံၢ်ဒီးမ့ၢ်အလီၤဖးဒီးအကစၢ်ဒၣ်ဝဲလီၤ. အကုၢ်မ့ၢ်ဒ်န့ၣ်ဒီး အဘီအမုၢ်ကအိၣ်ကျၢၤဒ်လဲၣ်. ဒီးယမ့ၢ်ဟီထီၣ်ကွံာ်တၢ်နါလၢဘၤလးစဘူၤဒီး, သုဖိခွါတဖၣ် ဟီထီၣ်ကွံာ်အီၤလၢမတၤတဂၤလဲၣ်. မၤသးဒ်န့ၣ်ဒီး အဝဲသ့ၣ်ကကဲထီၣ်ပှၤစံၣ်ညီၣ်သုလီၤ. မ့မ့ၢ်ယဲနၤအံၤ, ယမ့ၢ်ဟီထီၣ်ကွံာ်တၢ်နါလၢယွၤအသးဒီး ယွၤအဘီအမုၢ်န့ၣ် တုၤသပှၢ်တၢၢ်လံလၢသုအိၣ်လံ. ပှၤမ့ၢ်တစၢဃာ်ဆိပှၤဂံၢ်ဆူၣ်ဘါဆူၣ်ဘၣ်ဒီး, လဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ဒီးဂုာ်န့ၢ်အတၢ်ကသ့ဒ်လဲၣ်. တုၤနုၤတဘျီကဂုာ်န့ၢ်အဟံၣ်လီၤ. ပှၤလၢတအိၣ်ဘၣ်ဒီးယၤဘၣ် မ့ၢ်အထီဒါယၤလီၤ. ဒီးပှၤလၢအတဂာ်ဖှိၣ်ဘၣ်တၢ်ဒီးယၤဘၣ် မ့ၢ်အမၤလီၤပြံလီၤပြါတၢ်လီၤ. မၤသးဒ်န့ၣ်ဒီး, ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီးတၢ်ကတိၤအၢကတိၤသီခဲလၢာ်န့ၣ် တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ပှၤကညီဘၣ်. ဒီးဖဲဒၣ်ပှၤလၢအကတိၤထီဒါဘၣ်ပှၤကညီဖိခွါအံၤ လၢတၢ်ကတိၤတဂၤဂၤန့ၣ် တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ်, အအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်ဘၣ်အတၢ်ဒဲးဘးဘၣ်. ပှၤမ့ၢ်တစၢဃာ်ဆိပှၤဂံၢ်ဆူၣ်ဘါဆူၣ်ဘၣ်ဒီး, လဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ဒီးဂုာ်န့ၢ်အတၢ်ကသ့ဒ်လဲၣ်. တုၤနုၤတဘျီကဂုာ်န့ၢ်အဟံၣ်လီၤ. ပှၤလၢတအိၣ်ဘၣ်ဒီးယၤဘၣ် မ့ၢ်အထီဒါယၤလီၤ. ဒီးပှၤလၢအတဂာ်ဖှိၣ်ဘၣ်တၢ်ဒီးယၤဘၣ် မ့ၢ်အမၤလီၤပြံလီၤပြါတၢ်လီၤ. မၤသးဒ်န့ၣ်ဒီး, ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီးတၢ်ကတိၤအၢကတိၤသီခဲလၢာ်န့ၣ် တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ပှၤကညီဘၣ်. ဒီးဖဲဒၣ်ပှၤလၢအကတိၤထီဒါဘၣ်ပှၤကညီဖိခွါအံၤ လၢတၢ်ကတိၤတဂၤဂၤန့ၣ် တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ်, အအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်ဘၣ်အတၢ်ဒဲးဘးဘၣ်. ပှၤကညီလၢအဂ့ၤတဂၤန့ၣ် ဟံးထီၣ်ဆံးထီၣ်တၢ်ဂ့ၤလၢအပာ်ဖှိၣ်အလီၢ်ဂ့ၤ, ဒီးပှၤကညီလၢအအၢတဂၤန့ၣ် ဟံးထီၣ်ဆံးထီၣ်တၢ်အၢလၢအပာ်ဖှိၣ်အလီၢ်အၢန့ၣ်လီၤ. ဒီးယစံးဘၣ်တဲဘၣ်သု, ပှၤကညီကဘၣ်စံးဆၢတၢ်လၢကယဲၢ်တၢ်ကတိၤကလီကလီအဂ့ၢ် လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. အဂ့ၢ်ဒ်အံၤ, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. တုၤနုၤတစု ပှၤလၢပှၤကွဲးလံာ်ဒီးပှၤဖၤရံၤၡဲအကျါန့ၣ် ကတိၤဆၢတၢ်ဒီးစံးဝဲဒၣ်, သရၣ်ဧၢ, နမၤတၢ်လီၤလးန့ၣ် တၢ်မိၣ်ထံၣ်ဘၣ်ပသးတမံၤလီၤ. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, ပှၤအအၢအသီ ဒီးအဲၣ်ဘၢတၢ်တစိၤအံၤ ဃုတၢ်လီၤလးတမံၤ, ဒီးတၢ်တဟ့ၣ်ဘၣ်တၢ်လီၤလးလၢအီၤဘၣ်. ကဟ့ၣ်ထဲဝံစီၤယိၤနါအတၢ်လီၤလးတမံၤဧိၤလီၤ. အဂ့ၢ်ဒ်အံၤ, ဒ်စီၤယိၤနါအိၣ်ဝဲလၢညၣ်ဖးဒိၣ်အဟၢဖၢပူၤ 3 နံၤ 3 နၤအသိးန့ၣ်, ပှၤကညီဖိခွါအံၤကအိၣ်လၢဟီၣ်ခိၣ်အသးကံၢ်ပူၤ 3 နံၤ 3 နၤဒ်န့ၣ်အသိးန့ၣ်လီၤ. လၢတၢ်စံၣ်ညီၣ်အပူၤန့ၣ်, ပှၤနံၤနဝ့ဖိကဂဲၤဆၢထၢၣ်ဒီးပှၤတစိၤအံၤ, ဒီးကစံၣ်ညီၣ်ဃာ်အီၤလီၤ. အဂ့ၢ်ဒ်အံၤ, မ့ၢ်စီၤယိၤနါစံၣ်တဲၤတဲလီၤတၢ်အဃိဒီး, အဝဲသ့ၣ်ပီၢ်ယၢ်လီၤက့ၤအသးလီၤ. ဒီးကကွၢ်ပှၤဒိးန့ၢ်စီၤယိၤနါအိၣ်မးဖဲအံၤတဂၤလီၤ. လၢတၢ်စံၣ်ညီၣ်အပူၤန့ၣ်, ကလံၤထံးအနီၢ်ပၤမုၣ်ကဂဲၤဆၢထၢၣ် ဒီးပှၤတစိၤအံၤ, ဒီးကစံၣ်ညီၣ်ဃာ်အီၤလီၤ. အဂ့ၢ်ဒ်အံၤ, အဝဲဒၣ်ဟဲလၢဟီၣ်ခိၣ်အသနၢၣ်, ဒ်သိးအကနၢ်ဟူစီၤၡလိၤမိၣ်အတၢ်ကူၣ်ဘၣ်ကူၣ်သ့လီၤ. ဒီးကကွၢ်ပှၤဒိးန့ၢ်စီၤၡလိၤမိၣ်အိၣ်မးဖဲအံၤတဂၤလီၤ. တုၤတၢ်နါဟးထီၣ်လၢပှၤကညီတဂၤအလိၤဒီး, ဟးဝဲလၢတၢ်ဃဲးခိၣ်ဃဲးလာ်, ဒီးဃုတၢ်အိၣ်ဘှံးအလီၢ်, ဒီးတထံၣ်န့ၢ်ဘၣ်ဝဲဘၣ်. တုၤနုၤတစုစံးဝဲဒၣ်, ယကက့ၤက့ၤဆူယဟံၣ်, လၢယဟးထီၣ်ကွံာ်လၢအပူၤန့ၣ်လီၤ. ဒီးတုၤအဟဲက့ၤဒီး, ထံၣ်ဘၣ်လၢအအိၣ်ကလီ, အိၣ်ခွဲးအသး, ဒီးအိၣ်ကယၢကယဲအသးလီၤ. တုၤနုၤတစုလဲၤဟံးန့ၢ်တၢ်နါအအၢန့ၣ်အကစၢ်ဒၣ်ဝဲနွံဒု, ဒီးလဲၤနုာ်အိၣ်ဝဲဆိးဝဲဖဲန့ၣ်လီၤ. ဒီးတၢ်လၢပှၤတဂၤန့ၣ်အကတၢၢ်န့ၣ်, ကအၢန့ၢ်အခီၣ်ထံးတက့ၢ်လီၤ. ဒီးပှၤအအၢတစိၤအံၤ ကမၤအသးဒ်န့ၣ်အသိးလီၤ. ဒီးကတိၤတၢ်ဒီးပှၤဂီၢ်မုၢ်အဖၢမုၢ်ဒီး, ကွၢ်ကွၢ်, အမိၢ်ဒီးအဒီပုၢ်ဝဲၢ်တဖၣ်န့ၣ် တၢ်မိၣ်ကတိၤဘၣ်အသးဒီးအီၤ, ဒီးဆၢထၢၣ်ဝဲလၢခိလီၤ. ဒီးမတၤတဂၤစံးဝဲဒၣ်, ကွၢ်ကွၢ်, နမိၢ်ဒီးနဒီပုၢ်ဝဲၢ်တဖၣ် ဃုကတိၤတၢ်ဒီးနၤ, ဒီးဆၢထၢၣ်ဝဲလၢခိလီၤ. ဒီးကတိၤဆၢတၢ်, ဒီးစံးဘၣ်ပှၤလၢအစံၣ်တ့ၢ်အီၤတဂၤန့ၣ်, ယမိၢ်မ့ၢ်မတၤတဂၤလဲၣ်, ဒီးယဒီပုၢ်ဝဲၢ်မ့ၢ်မတၤတဖၣ်လဲၣ်. ဒီးယူာ်ဃီၤအစုဆူအပျဲၢ်အဘီၣ်အအိၣ်, ဒီးစံးဝဲဒၣ်, ကွၢ်ကွၢ်, ယမိၢ်ဒီးယဒီပုၢ်ဝဲၢ်တဖၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးတဂၤလၢ်လၢ်န့ၣ်, အဝဲဒၣ်မ့ၢ်ယဒီပုၢ်ဝဲၢ်မုၣ်, ဒီးယဒီပုၢ်ဝဲၢ်ခွါ, ဒီးယမိၢ်လီၤ.